ကဲ ကဲ ကဲ, ခဲခဲအံၤ ယကဖး user သုပူအသီတယုၢ် လၢအခိၣ်တီမ့ၢ်ဝဲ သးမံညီၤဒီးထွံၣ်မံ, သးမံညီၤဒီးထွံၣ်မံ. တနံၤန့ၣ် ထွံၣ်မံတဒုကတိၤဒိၣ်အကိာ်ဒီး သးမံညီၤတဒုလၢအဝဲဖျဲးထဲလဲၣ်ဂ့ၤဒ်အံၤ, ဘၣ်မနုၤအဃိ ယၤတဂၤအံၤ ယဘၣ်အိၣ်ဒီးတၢ်ကူၣ်သ့တဖၣ်ပှဲၤယထၢၣ်ဒီတဖျၢၣ်အံၤလဲၣ်. အဒိ ယသ့ၣ်ညါကျဲအဘိလၢအကယၤကယၤ လၢယကဘၣ်ဃ့ပူၤဖျဲးယသးလၢယဒုၣ်ယဒါထွံၣ်အဂၤတဖၣ်စုပူၤဒ်လဲၣ်လီၤ. သးမံညီၤစံးဝဲဒၣ်, အိအိ, တၢ်အံၤလီၤတိၢ်လီၤဆီတဘီလဲၣ်. မ့မ့ၢ်ယဲတဂၤမး, ယတၢ်ကူၣ်သ့အိၣ်ဒၣ်ထဲတမံၤလၢယညီနုၢ်မၤန့ၣ်လီၤ. ယမုၢ်လၢ်လၢနကသိၣ်လိယၤနကျဲတနီၤလီၤ ခွါဧၢ. ဂ့ၤလံ, ယမ့ၢ်ချုးမ့ၢ်ဒၣ်ဒီး ယတၢ်ဖံးတၢ်မၤလၢယကဘၣ်မၤမ့ၢ်တအိၣ်နီတမံၤအခါ, ယကသိၣ်လိနၤယတၢ်ကူၣ်သ့ကူၣ်ဘၣ်အညီကတၢၢ်တဘိခံဘိမး, ထွံၣ်မံစံးဝဲဒၣ်. ဖဲန့ၣ်ဝံၤအလီၢ်ခံ တယံာ်တမီၢ်, အဝဲနၢ်ဟူဝဲထွံၣ်ဟးပှၢ်တဒူၣ်မိၢ်တၢ်အသီၣ်လီၤ. အဝဲသ့ၣ်ဟဲဝဲဘျၢဘျၢဆူတၢ်လီၢ်ဖဲ သးမံညီၤဒီးထွံၣ်မံဆၢထၢၣ်ဝဲန့ၣ်လီၤ. သးမံညီၤတဒု ဃ့ထီၣ်ဝဲဆူသ့ၣ်ခံချ့သဒံး ဒ်လီဝီၤဒံးအသိးဒီး လီၤမၢ်ကွံာ်ဝဲလၢသ့ၣ်လၣ်အကျါလီၤ. သးမံညီၤတဲထွံၣ်မံဒ်အံၤ, အဝဲအံၤမ့ၢ်ယတၢ်ကူၣ်သ့လၢယတဲတ့ၢ်နၤတဘျီဒီး မ့ၢ်ယတၢ်ကူၣ်သ့ကျဲထဲတဘိလီၤ. မ့မ့ၢ်နဲမး, နကသူနတၢ်ကူၣ်သ့အကျဲဖဲလဲၣ်တဘိလဲၣ်. ထွံၣ်မံဆ့ၣ်နီၤဖဲန့ၣ်ဒီး ကျဲးစၢးဆၢတဲာ်ဝဲလၢ ကသူဝဲအတၢ်ကူၣ်သ့အကျဲအါဘိအကျါဖဲလဲၣ်တဘိလဲၣ်န့ၣ်လီၤ. ထွံၣ်ဟးပှၢ်တဖၣ် ဟဲဘူးထီၣ်ဒီးဘူးထီၣ်ဝဲဒၣ်န့ၣ်လီၤ. ဖဲထွံၣ်မံဆၢတဲာ်လီၤအသးလၢကဃ့ကွံာ်ဝဲအခါန့ၣ် တၢ်ဆၢကတီၢ်စဲးခံဝဲလံန့ၣ်လီၤ. ဖဲတချုးဒံးလၢထွံၣ်မံကစးထီၣ်ဃ့ဝဲအခါန့ၣ် ထွံၣ်ဟးပှၢ်တဖၣ်ချုးန့ၢ်အီၤလံန့ၣ်လီၤ. ထွံၣ်မံအတၢ်အိၣ်မူ ကတၢၢ်ကွံာ်ဝဲလၢအတၢ်ကူၣ်သ့ ပှဲၤထၢၣ်ဘှံး လၢာ်ကွံာ်ဆီဖ့ကလံၤအခါန့ၣ်လီၤ. တၢ်တဲအံၤကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. တၢ်ဘျုးတၢ်ဖှိၣ်လီၤ.